ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲဒၣ်တနံၤညါအံၤန့ၣ်ဒီး ပှၤဆှၢန့ၢ်ယၤနီၤ တၢ်ကစီၣ်နီၤ ပှၤကွဲးန့ၢ်ယၤမူးမူးနီၢ်နီၢ် ပှၤဆီၣ်လီၤဝဲဒၣ်လၢ computer ပူၤကနၤကလးနီၤ, အဝဲဒၣ်ကဲဝဲဒၣ်သုးက့တၢတၢ်ဒုးတၢ်ယၤအကစီၣ်နီၤ, မၤနီၣ်မၤဃါဝဲဒၣ်ဖဲလါမဟါတဘ့ၣ်နီၤ ဖဲလါယူၤန့ၣ်လီၤနီၤ. အဝဲဒၣ်လၢတၢ်ကွဲးပူၤန့ၣ်ဒီး အကျဲကျီၣ်ဝဲဒၣ်ဒီးပယီၤကျိာ်နီၤ, ယဲဒၣ်ဃီန့ၣ်ဒီး ယဖးပယီၤတဘၣ်ဘၣ်, ဘၣ်ဆၣ်သနာ်က့န့ၣ်ဒီး ဘၣ်စံးဘျုးဘၣ်တံၤသကိးတဂၤနီၤ လၢအဝဲဒၣ်တဲပၠးက့ၤယၤနီၤ, ပယီၤကျိာ်န့ၣ် ဘၣ်တဘျုးတိၣ်ညါနီၤ. အဝဲဒၣ်ကွဲးဝဲဒၣ်ဒ်အံၤနီၤ, 2021 နံၣ် လါယူၤအဂီၢ် သုးက့တၢပူၤတၢ်ဒုးကစီၣ်နီၤ, တဲဝဲဒၣ်ဒ်န့ၣ်. ကဲ ပကလဲၤကွၢ်ကွၢ်သကိးနီၤ, တိခိၣ်တထံၣ်န့ၣ် တဲဝဲဒၣ်ဖဲ 1 6 2021 နံၣ် ဟါလီၤခီ အဝဲဒၣ် 2 နၣ်ရံၣ် 15 ပနံးအဆၢကတီၢ်နီၤ, ပပှၤဘၣ်သဂၢၢ်ခးလိာ်သးဒီးဒုၣ်ဒါ ဖဲတးပီဒဲကဝီၤမဲာ်ညါ ဟးတရဲးကျိတၢ်လီၢ် ပပှၤဘၣ်ဒိတအိၣ် ဒုၣ်ဒါဘၣ်ဒိတသ့ၣ်ညါ. အဝဲန့ၣ် တၢ်ခးလိာ်သးစးထီၣ်လၢလါထီၣ်သီလံၤလံၤ လါယူၤထီၣ်တသီန့ၣ်ယါလီၤ. ဘျီခံန့ၣ် ဖဲ 3 6 2021 ဟါလီၤ 6 နၣ်ရံၣ် မံးနံး 30 ဆၢကတီၢ် ပပှၤဘၣ်သဂၢၢ်ခးလိာ်သးဒီးဒုၣ်ဒါ ခမရ 208 ဖဲဘျီ ဖဲဘီသပြံး ဝံသးစူၤနီၤ တၢ်လီၢ်ယကိး မ့ၢ်ကမၣ် လ့နိးတၢ်လီၢ် ဒုၣ်ဒါဘၣ်ဒိတသ့ၣ်ညါ ပပှၤဘၣ်ဒိတအိၣ် တအိၣ်ဘၣ်အခီပညီန့ၣ်လီၤ. ကဲ ဖဲနီၣ်ဂံၢ်သၢခီန့ၣ် ဖဲ 4 6 2021 နံၣ် ဂီၤ 8 နၣ်ရံၣ် အမံးနံး 30 ဆၢကတီၢ် ပပှၤဘၣ်သဂၢၢ်ခးလိာ်သးဒီးဒုၣ်ဒါ စကခ 8 ခမရ 406 ဖဲကရူနးထၣ်တၢ်လီၢ် ဒုၣ်ဒါပှၤဘၣ်ဒိယဲၢ်ဂၤ သံတဂၤ ပပှၤတၢ်ဘၣ်ဒိတအိၣ်. အခီပညီဖဲလါထီၣ် 4 သီန့ၣ် ပယီၤပဲကွံာ်အထၢၣ်ဖဲန့ၣ်တဂၤ ဒီးဘၣ်ဒိဝဲဒၣ်ဖဲန့ၣ်န့ၣ် ယဲၢ်ဂၤန့ၣ်လီၤ. ဒီးလွံၢ်န့ၣ် ဖဲ 5 6 2021 ဟါ 22 နၣ်ရံၣ်ဒီးကမ့ၢ်နၣ်ရံၣ် 10 လၢမုၢ်နၤခီလံ ယဆိကမိၣ် အဆၢကတီၢ် စကခ 8 ခမရ 402 အပှၤသုးဖိမံၤ သီရ့ၣ်အဲၣ် တဂၤ အသးနံၣ် 25 နံၣ် အိၣ်ဖဲနးကၠံသုးကလၢၤ ဃ့ဖျိးထီၣ်လၢပကျါ ပၣ်ဃုာ် MA1 တခိၣ် အဆၣ်ဒၢခံဘ့ၣ် အချံ 44 ဖျၢၣ် ဖဲလါထီၣ် 5 သီန့ၣ် အခီပညီ လါထီၣ် 5 သီလါယူၤန့ၣ် ပယီၤသုး 25 နံၣ်ဒီးမ့ၢ်ပှၤညါဘီၣ်ဒံးလီၤနီၤ အဝဲဒၣ် ဟဲက့ၤဟ့ၣ်လီၤအသးလၢ သုးက့တၢအစုပူၤတဂၤနီၤ ဖဲန့ၣ်န့ၣ် ဝံၤဘျီန့ၣ် နီၣ်ဂံၢ်ယဲၢ်န့ၣ် ဖဲ 6 6 2021 ဟါခီလီၤ 4 နၣ်ရံၣ်မံးနံး 50 ဆၢကတီၢ် ပပှၤလဲၤခးဒုၣ်ဒါဖဲယိၤကျါဒဲကဝီၤ ဒုၣ်ဒါဘၣ်ဒိတသ့ၣ်ညါ ပပှၤတၢ်ဘၣ်ဒိတအိၣ် လဲၤခးကဒီးဝဲဒၣ် ဖဲန့ၣ် ဖဲလါထီၣ် 6 သီန့ၣ် ဖဲန့ၣ်ခါန့ၣ်ဒီး တၢ်ဘၣ်ဒိဘၣ်ထံးဒုးတဲတဘၣ်ဘၣ် တဲဝဲဒၣ် နၤခးယၤခးယၤန့ၣ် ဝံၤဘျီနီၣ်ဂံၢ်ဃုန့ၣ် ဖဲ 6 6 အခီပညီတၢ်တနံၤန့ၣ် ကဲဝဲဒၣ် ခံဝီညါမ့ၢ်နီၤ ကဲဝဲဒၣ်ဖဲမုၢ်ဃ့ၢ်လီၤ 4 နၣ်ရံၣ်တဝီ မုၢ်နၤခီနၣ်ရံၣ် 10 တဝီအဆၢကတီၢ် ပပှၤနုာ်လီၤခးဒုၣ်ဒါဖဲ ဘံလ့ တၢ်က့ၣ် တၢ်ခါကွဲးဒၣ်လၢပယီၤနီၤ ယဖးမ့ၢ်ကမၣ်ဝံသးစူၤ ဒုၣ်ဒါသံတဂၤ ဘၣ်ဒိခံဂၤ ပပှၤတၢ်ဘၣ်ဒိတအိၣ် အခီပညီပယီၤသံလၢမုၢ်ကီၢ်တဂၤလံ သံကဒီးကခါအံၤတဂၤ သံကဲတဲထီၣ်ဝဲဒၣ်ခံဂၤလံ သံတဂၤဘၣ်ဒိခံဂၤ လၢပပှၤခီန့ၣ် တၢ်ဘၣ်ဒိတအိၣ်ဘၣ် တဲဝဲ. ဒီးနွံန့ၣ် ဖဲ 8 6 2021 အနံၤ ဟါခီလီၤ 5 နၣ်ရံၣ် 15 ပနံးအဆၢကတီၢ် ပပှၤလဲၤကွံာ်ဒုၣ်ဒါ ဖဲတၢ်မၣ်သိသိ စု ဒုၣ်စုတီၤဖီလာ် ခလရ 42 အပှၤ ဒီးစုကွံာ်မ့ၣ်ပိၢ် ဖဲစ့ၣ်တီ စ့ၣ်တီတိၤ ဝံၤဘျီန့ၣ်ဒီး ကွဲးလီၤဝဲဒၣ် ပြည့်စုံခါ သီၣ်စဲၣ် ဝံၤဘျီန့ၣ် ဝံသးစူၤနီၤ ယကွဲးထီၣ်ခိဝဲဒၣ်လၢပှၤကညီကျိာ် ဖဲန့ၣ်န့ၣ် အပူၤန့ၣ် တဲဝဲဒၣ်ဒုၣ်ဒါန့ၣ်သံခံဂၤ ဝံၤဘျီန့ၣ် ဒုဗိုလ်မှူး သံဝဲဒၣ်ဖဲန့ၣ်န့ၣ်တဂၤ, ဝံၤဘျီန့ၣ် ဗိုလ်မှူးန့ၣ် သံဝဲဒၣ်တဂၤ, ဝံၤဘျီန့ၣ်ဒီးတဲဝဲဒၣ် ခီနီၤတဂၤ ဟးဂီၤဃုာ်ဒီးသိလ့ၣ်တခိၣ် ဘၣ်ဒိတသ့ၣ်ညါ တဲဝဲဒၣ်. ဖဲန့ၣ်ခါန့ၣ်ဒီး ပယီၤန့ၣ်သံဝဲဒၣ်ခံဂၤနီၤ ကိးဝဲဒၣ် ခီနီၤ ယဖးမိၢ်ကိး ဒိၣ်ပိာ်မူတဂၤ ပိာ်မူတဂၤနီၤ ဒီးကါန့ၣ်ဟးဂီၤဝဲဒၣ်ဖဲန့ၣ်တဘ့ၣ်န့ၣ်လီၤ. ဝံသးစူၤလီၤ ပှၤကွဲးထီၣ်ခိတၢ်ကမၠီအံၤ ဖးမ့ၢ်တလီၤဘၣ်လၢနံၤဘၣ်လိာ်သးတဂ့ၤအီၤ. နီၣ်ဂံၢ်ဃိးန့ၣ် ဖဲ 14 6 2021 အနံၤ 12 နၣ်ရံၣ် 15 မံးနံးအဆၢကတီၢ် ပပှၤခးစဲးပြဲးဒုၣ်ဒါ ပၢၤကီၢ်သုးဖိ ပၢၤကီၢ်သုးဖိကိးဝဲဒၣ်လၢ က့ၤမိဆီ က့ၤမိဆီ ဝံၤဘျီန့ၣ်ဒီး ကဒဲးဆီ ဖဲတၢ်လီၢ်တခါန့ၣ် ကဲဝဲဒၣ်တိၤမ့ၢ်နီၤ ဒုၣ်ဒါန့ၣ်သံဝဲဒၣ်ခံဂၤ ဘၣ်ဒိခံဂၤ ပပှၤန့ၣ် တၢ်ဘၣ်ဒိတအိၣ်ဘၣ် သံကဒီးဝဲဒၣ်လံ. အဃိသတးဒီးသံဒံၣ်အါန့ၣ်ဒီး မ့ၢ်တၢ်သးခုလၢပဝဲဒၣ်ပပှၤကညီဖိသ့ၣ်တဖၣ်အဂီၢ်လီၤ. ဒီးခွံန့ၣ် ဖဲ 15 6 2021 အနံၤ ဟါခီလီၤ 5 နၣ်ရံၣ်အဆၢကတီၢ် ပပှၤဘၣ်သဂၢၢ်ခးလိာ်သးဒီးဒုၣ်ဒါ BGF 1 ဝး 1 4 ဖဲ မဲၢ်ကနးခံ သဝီဃၢၤ ဒုၣ်ဒါသံတဂၤ ပပှၤမၤန့ၢ်ကျိဖုၣ်တခိၣ် ပပှၤတၢ်ဘၣ်ဒိတအိၣ် ဒုၣ်ဒါသံတဂၤ ဖဲန့ၣ်ခါခးလိာ်သးဒီး BGF ဒီး ယဆိကမိၣ်သးကမ့ၢ် BGF သံလီၤ. သံဝဲဒၣ်န့ၣ် ဖဲန့ၣ်န့ၣ်တဂၤ နီၣ်ဂံၢ် 10 န့ၣ် ဖဲ 17 6 2021 နံၣ် ဟါခီလီၤ 8 နၣ်ရံၣ် အမံးနံး 20 အဆၢကတီၢ် ပပှၤခးစဲးပြဲးဒုၣ်ဒါ BGF 1 ဝး 1 4 1 ဝး 1 4 ကိးဝဲဒၣ်ဖဲသးကိ ဖဲသးကိ အတၢ်လီၢ်ဧၢ ယဆိကမိၣ်သး ဒုၣ်ဒါဘၣ်ဒိ တသ့ၣ်ညါ ပပှၤတၢ်ဘၣ်ဒိတအိၣ်ဘၣ်. အဝဲန့ၣ်နီၣ်ဂံၢ် 10 ခးလိာ်သးဒီး BGF ဖဲအဝဲဒၣ် 15 သီန့ၣ်လီၤ. 17 သီန့ၣ် ကဲလိာ်သးဖဲန့ၣ်တပျၢ်ကဒီး မ့မ့ၢ်လၢ 15 သီဃီဒီးသံတဂၤ မ့မ့ၢ်လၢ 17 သီဃီန့ၣ်ဒုး အဝဲဒၣ်တသ့ၣ်ညါဘၣ်နီၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် ကဲ ဆူမဲာ်ညါ 11 11 န့ၣ် ကွဲးဝဲဒၣ်နီၤ ဖဲ 18 6 2021 အနံၤ မုၢ်ဃ့ၢ်လီၤ 3 နၣ်ရံၣ် 15 ပနံးအဆၢကတီၢ် ပပှၤမၤတၢ်ဒုးစဲးပြဲးခံ ဖဲကိးဝဲဒၣ်လၢ တၢ်မ့ၢ်မၠိၣ်နဲၣ် တၢ်မ့ၢ်မၠိၣ်နဲၣ် ဝံၤဘျီန့ၣ် ကျောက်မြိုင်ရပ်ကွက် ကျောက်မြိုင်ရပ်ကွက် ဟ့ၣ်တကတၢၢ်န့ၣ်မ့ၢ်ခီ ကျောက်မြိုင်ရပ်ကွက် ရန်ကုန်တိုင်း ကြံ့ခိုင်ရေးရုံး စိတ်ဇေယျာ ပှၤဝံသးစူၤ ယဖးတၢ်ခါဒုး ဘၣ်ဒီးကမၣ်လၢယၤလံ ဖဲန့ၣ်န့ၣ် တဲဝဲဒၣ်နီၤ အပှၤသံဝဲဒၣ်ခံဂၤ ဒုၣ်ဒါသံ ပယီၤကိးဝဲဒၣ် ခီ 11 ပယီၤကိးဝဲဒၣ် မတၤဒုးလဲၣ်တၢ်တခါအံၤ ခီနီၤ ပယီၤကိးဝဲဒၣ်ဒုၣ်ဒါသံခံဂၤ ပယီၤ တၢ်ကၠၣ်ကိကိမီၤ တၢ်ကၠၣ်ကိကိမီၤ ဒီးအပှၤခံဂၤ ပပှၤတၢ်ဘၣ်ဒိတအိၣ် ပှၤဝံသးစူၤလီၤနၤ နီၣ်ဂံၢ် 11 ခါ ပယီၤကျိာ်ဘ့ၣ်ပှၢ်ကလာ် ယကွဲးက့ၤဘၣ်န့ၣ် ယဖးက့ၤတယာ်တဘၣ်လၢၤဘၣ် ဘၣ်ဆၣ်နာ်က့ဒီး ဖဲဒုးပသ့ၣ်ညါဘၣ်လံ အဝဲဒၣ် ပယီၤဒုးသံ ပယီၤဒုးသံလီၤတံၢ်လီၤ ဒီးအပှၤခံဂၤ မ့မ့ၢ်လၢပဝဲဒၣ်ဟီန့ၣ်ဒီး တၢ်ဘၣ်ဒိတအိၣ်ဘၣ် တဲဝဲဒၣ်ဒ်န့ၣ် ကဲ လၢ 12 ဃီ 12 န့ၣ် ဖဲ 17 6 2021 နံၣ် ဂီၤခီ 7 နၣ်ရံၣ် မံးနံး 30 အဆၢကတီၢ်န့ၣ် ပပှၤသုးဒ့ 1 သုးဒ့ 2 ပာ်ဖှိၣ်သး လဲၤခးစဲးပြဲး ဒုၣ်ဒါဖဲနးကၠံသုးကလၢၤအပူၤ ဒီး 79 ခံထံၣ် ဒုၣ်ဒါသံခံဂၤ ဘၣ်ဒိခံဂၤ ပပှၤတၢ်ဘၣ်ဒိတအိၣ် လဲၤခးဝဲဒၣ်ဒီး 79 န့ၣ် ခံထံၣ် ပယီၤဒုၣ်ဒါန့ၣ် သံဝဲဒၣ်ခံဂၤ တဖျၢၣ်တဂၤဒုးလဲၤကဲက့ၤ တဲညီလိၤလိၤ ဝံၤဘျီန့ၣ် နီၣ်ဂံၢ် 13 န့ၣ် နီၣ်ဂံၢ် 13 န့ၣ် ဖဲ 20 6 2021 နံၣ် ဟါခီ 8 နၣ်ရံၣ် 25 မံးနံးအဆၢကတီၢ် ပပှၤလဲၤခးစဲးပြဲးဒုၣ်ဒါ BGF 1 ဝး 1 4 ဖဲချၢၣ်သဲး ဒုၣ်ဒါဘၣ်ဒိတသ့ၣ်ညါ ပပှၤတၢ်ဘၣ်ဒိတအိၣ် လဲၤခးဝဲဒၣ် BGF ဖဲန့ၣ်ကဒီး ဝံၤဘျီန့ၣ် 14 န့ၣ် ဖဲ 20 မုၢ်ကီၢ်န့ၣ် 20 က့လီၤ အယၤ 20 ကဒီးက့လီၤ လဲၤကဲဝဲဒၣ် ဖဲ 26 2021 နံၣ်ဟါခီ နၣ်ရံၣ် 10 မံးနံး 30 ဆၢကတီၢ် ပပှၤခးစဲးပြဲးဒုၣ်ဒါ ခမရ 2 ဝး 8 ဒီး BGF 1 ဝး 14 ဖဲ သ့ၣ်ကိ ဒုၣ်ဒါဘၣ်ဒိတသ့ၣ်ညါ ပပှၤတၢ်ဘၣ်ဒိတအိၣ် အဝဲန့ၣ် 14 ဒီး 15 န့ၣ် ဖဲ 21 6 2021 နံၣ် ဂီၤခီ 8 နၣ်ရံၣ်အမံးနံး 20 ဆၢကတီၢ် ပပှၤဘၣ်သဂၢၢ်ခးလိာ်သးဒီး ခမရ 4 ဝး 6 ဒီး BGF 1 ဝး 14 ဖဲ ဂုၢ်ဘံထွံၣ် ဒုၣ်ဒါသံသၢဂၤ ဘၣ်ဒိတဂၤ ပပှၤတၢ်ဘၣ်ဒိတအိၣ် တၢ်အံၤပာ်ဖှိၣ်ပှၤဖိပှၤသံတဘျုးဂၤလံက့ၤ အတၢ်အံၤနီၤ ဝံၤဘျီန့ၣ် 16 န့ၣ် 16 န့ၣ် အဝဲဒၣ်ဖဲ 21 6 2021 နံၣ် ဂီၤခီ အနၣ်ရံၣ် 10 မံးနံး 40 အဆၢကတီၢ် ပပှၤ ဘၣ်သဂၢၢ်ခးလိာ်သးဒီးဒုၣ်ဒါ ခမရ 2 ဝး 8 ဒီး BGF 1 ဝး 14 ဖဲ မဲၢ်ပူၣ်ဒီး လဲၤတီကၠံ လဲၤတီကၠံအဘၢၣ်စၢၤ ဒုၣ်ဒါဘၣ်ဒိတသ့ၣ်ညါ ပပှၤတၢ်ဘၣ်ဒိတအိၣ် အဝဲန့ၣ် 16, 17 န့ၣ် ဖဲ 21 တနံၤဃီဃီန့ၣ်လီၤ. 21 6 2021 အနံၤ မုၢ်ဃ့ၢ်လီၤ 1 နၣ်ရံၣ်အမံးနံး 20 အဆၢကတီၢ် ပပှၤဘၣ်သဂၢၢ်ခးလိာ်သးဒီးဒုၣ်ဒါ ခမရ 2 ဝး 8 ဒီး BGF 1 ဝး 14 ဖဲ မဲၢ်လဲၤခံ ဒုၣ်ဒါသံယဲၢ်ဂၤ ဘၣ်ဒိသၢဂၤ ပပှၤတၢ်ဘၣ်ဒိတအိၣ် ခမရ 2 ဝး 8 ဧါ မ့ၢ် 4 ဝး 6 ဧါ မ့မ့ၢ်လၢ BGF ဃီန့ၣ် 1 ဝး 14 လဲၤလဲၤလီၤနီၤ. ဆိကမိၣ်တၢ်ဘၣ်ဒီး BGF ဖဲန့ၣ်ဒုးကအိၣ် 1 ဝး 14 ဒီး ဘၣ်ဒီးအနီၣ်ဂံၢ်ကအိၣ်ဖးအါညါဟံၣ်ဆိကမိၣ်နီၤ. ဖဲန့ၣ်န့ၣ် တဲဝဲဒၣ်သံကဒီးဝဲဒၣ်ယဲၢ်ဂၤ ဘၣ်ဒိကဒီးဝဲဒၣ်ဖဲန့ၣ်သၢဂၤ ဒီး 18 န့ၣ် ဖဲ 21 6 2021 နံၣ်ဟါခီ 9 နၣ်ရံၣ်မံးနံး 50 အဆၢကတီၢ် ပပှၤခးစဲးပြဲးဒုၣ်ဒါဖဲလ့က့ၣ်ဒဲကဝီၤ ဒုၣ်ဒါသံတဂၤ ပပှၤတၢ်ဘၣ်ဒိတအိၣ် ပပှၤတၢ်ဘၣ်ဒိတအိၣ်ဘၣ်. ဝံၤဘျီန့ၣ် 19 န့ၣ် ဖဲ 23 6 2021 နံၣ် အဝဲဒၣ် 9 နၣ်ရံၣ်မံးနံး 10 ဆၢကတီၢ် ပပှၤသုးဒ့ခံ ဘၣ်သဂၢၢ်ခးလိာ်သးဒီး စကခ 8 ခမရ 4 ဝး 2 ဖဲ ပိာ်ကျီလိာ် သဝီဃၢၤ ဒုၣ်ဒါသံဘၣ်ဒိတသ့ၣ်ညါ ပပှၤတၢ်ဘၣ်ဒိတအိၣ်. ဝံၤဘျီန့ၣ် နီၣ်ဂံၢ် 20 န့ၣ် ဖဲ 24 6 2021 အနံၤ ဒုၣ်ဒါ စကခ 8 စုဒုၣ်စုတီၤဖီလာ် ခမရ 4 ဝး 2 အပှၤသုးဖိ အပှၤသုးဖိကိးဝဲဒၣ်မံၤလၢ အောင်မိုးအေး အောင်မိုးအေး ကိုယ်ပိုင် အမတ ကိုယ်ပိုင် အမတ အနီၣ်ဂံၢ်နီၤ 12376 ဟဲစံၣ်ဖျိးထီၣ်တုၤပအိၣ် ပၣ်ဃုာ်စုကဝဲၤ MA1 တခိၣ် အဆၣ်ဒၢခံဘ့ၣ် အသၣ် 35 ဖျၢၣ် အဝဲန့ၣ် ပယီၤဟဲဟ့ၣ်လီၤကဒီးသးတဂၤကဒီးလံ. အကျိန့ၣ် ဒ်သိးသိးလီၤ လၢတိခိၣ်တခါန့ၣ် အကျိ MA1 က့လီၤ. အဆၣ်ဒၢခံဘ့ၣ် ဖဲတၢ်တဂၤန့ၣ် အချံန့ၣ် 44 ဖျၢၣ် တိခိၣ်တဂၤ အံၤတဂၤန့ၣ် အချံ 35 ဖျၢၣ် ပယီၤဟဲက့ၤဟ့ၣ်လီၤသးခံဂၤ. ကဲဝံၤဘျီန့ၣ် လၢ 21 တၢ်မၤနီၣ်မၤဃါန့ၣ် ဖဲ အဝဲ 25 6 2021 နၣ်ရံၣ် 10 15 ပနံးအဆၢကတီၢ် ပပှၤသုးဒ့ခံ ခိးခးဒုၣ်ဒါ စကခ 12 ခမရ 549 ဖဲ ဘီပီထၣ် ဘီပီထၣ်ကွၢ် ဘိပီထၣ်ကွၢ် ဝံသးစူၤနီၤ သဝီဃၢၤ ဒုၣ်ဒါဘၣ်ဒိသံတသ့ၣ်ညါ ပပှၤတၢ်ဘၣ်ဒိတအိၣ်. 22 န့ၣ် ဖဲ 25 တနံၤဃီန့ၣ်လီၤနီၤ 25 6 2021 အနံၤ ဂီၤခီနၣ်ရံၣ် 10 အဆၢကတီၢ် ပပှၤခိးခးဒုၣ်ဒါ စကခ 12 စုဒုၣ်စုတီၤဖီလာ် ခမရ 5 49 ဒီးစုဘျၢ ဖဲဘီပိၢ်ထၣ် ဒီးချၢၣ်လီၤစဲးဘၢၣ်စၢၤ ဒုၣ်ဒါသံသၢဂၤ ပပှၤတၢ်ဘၣ်ဒိတအိၣ်, စုဘျၢ ဒီးစုဘျၢအီၤ ကမ့ၢ်လၢ sniper လီၤသၢ, ဆဲးထူဝဲဒၣ်ဖဲန့ၣ်န့ၣ် ဘျီးကွံာ်ဝဲဒၣ်သးဖဲန့ၣ်န့ၣ်သၢဂၤတဲဝဲဒၣ်, နီၢ်ကီၢ် sniper န့ၣ် အဝဲနအိၣ်မ့ၢ်တဘူးတယံၤ နကွၢ်ကၠိမ့ၢ်ဖျါန့ၣ်ဒုး မ့ၢ်တၢ်သူတၢ်စုကဝဲၤလၢပကတဲတ့ၢ်မး ကဲထီၣ်ပာ်ထီၣ်ဒိၣ်ကတၢၢ်လီၤ. အစှၤကတၢၢ်န့ၣ်ဒုး ခံဖျၢၣ်သၢဖျၢၣ်ဒုးဘျးတဂၤဘၣ်မးလီၤ. ဝံၤဘျီန့ၣ် 23 န့ၣ် ဖဲ 27 6 2021 နံၣ် ဂီၤခီ 11 နၣ်ရံၣ် မံးနံး 40 အဆၢကတီၢ် ပပှၤခးစဲးပြဲးဒုၣ်ဒါ စကခ 8 စုဒုၣ်စုတီၤဖီလာ် ခမရ 4 ဝး 6 ဖဲနီၢ်မကွံာ် ဒီးနီၢ်ဖိမိၣ်ဘၢၣ်စၢၤ ကျဲမုၢ်ခိၣ် ဒုၣ်ဒါဘၣ်ဒိတသ့ၣ်ညါ ပပှၤတၢ်ဘၣ်ဒိတအိၣ် တၢ်ဒုးစဲးပြဲးကဲထီၣ် ကိးမုၢ်နံၤဃၣ်ဃၣ်လီၤ တၢ်တခါအံၤနီၤ. ဒီး 24 န့ၣ် ဖဲ 27 6 2021 နံၣ် ဂီၤခီ 7 နၣ်ရံၣ် မံးနံး 30 အဆၢကတီၢ် ပနွဲၢ်ကျါဒဲကဝီၤမဲာ်ညါ ဒုၣ်ဒါ စကခ 8 ဘၣ်သဂၢၢ်ခးလိာ်သးဒီးပပှၤ ဒုၣ်ဒါသံသုးခိၣ်စိတဂၤ ပပှၤတၢ်ဘၣ်ဒိတအိၣ်. ကဲ 25 လၢအကတၢၢ်န့ၣ် ကွဲးဝဲဒၣ် 25 လၢအကတၢၢ်န့ၣ် 30 6 2021 အနံၣ် 11 နၣ်ရံၣ်အဆၢကတီၢ် ပပှၤ သုးဒ့ခံ လဲၤခးဒုၣ်ဒါပၢၤကီၢ်သုးလၢကျိဖိတထံၣ် ဖဲအ့ကဘိၣ်တၢ်လီၢ် ဒုၣ်ဒါသံတဂၤ ပပှၤဘၣ်ဒိတအိၣ်. အဝဲန့ၣ် တၢ်မၤနီၣ်မၤဃါ 25 ထံၣ်န့ၣ် ပကတဲတ့ၢ်မးလၢ ပဖးအီၤန့ၣ် ဘၣ်ပသူၣ်ဘၣ်ပသးမုာ်လီၤ. ဘၣ်ပသူၣ်ဘၣ်ပသးမုာ်န့ၣ် ခီဖျိလၢ ပပှၤတကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ဝံၤဘျီန့ၣ် လၢကတၢၢ်န့ၣ် ကွဲးဝဲဒၣ်တိၢ်နီၣ် တၢ ပပှၤမၤတၢ်ဒုးစဲးပြဲးခဲလၢာ် အဝဲအံၤမၤပာ်ဖှိၣ်က့ၤဝဲဒၣ် ခဲလၢာ်န့ၣ် 22 ဘျီ, ခံန့ၣ် ဒုၣ်ဒါသံခဲလၢာ်န့ၣ် 27 ဂၤ, သၢန့ၣ် ဒုၣ်ဒါဘၣ်ဒိခဲလၢာ်န့ၣ် 15 ဂၤ, လွံၢ်န့ၣ် ဒုၣ်ဒါဟဲက့ၤဟ့ၣ်လီၤသးခံဂၤ, ယဲၢ်န့ၣ် ပပှၤမၤန့ၢ်ကျိ MA ခံ MA1 ခံခိၣ်, ဃု ပပှၤမၤန့ၢ်ဒုၣ်ဒါကျိဖုၣ် ခွံမးမးတခိၣ်, နွံန့ၣ် ဒုၣ်ဒါကါဟးဂီၤတခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် သုးက့တၢ အတၢ်မၤနီၣ်မၤဃါ ဒီးပှၤဆှၢန့ၢ်ယၤအဃိသတးဒီးန့ၣ်ဒီး ပကတဲတ့ၢ်မးလၢအဝဲအံၤ တလါတဘျီအသုဝဲသ့ၣ်တဖၣ်တၢ်မၤနီၣ်မၤဃါ အဃိသတးဒီး ဘၣ်စံးဘျုးစံးဖှိၣ်ဘၣ်စ့ၢ်ကီး ပှၤဘၣ်မူဘၣ်ဒါသ့ၣ်တဖၣ် လၢအဝဲဒၣ်ဆှၢဃီၤတၢ်ကစီၣ်ဒ်သိးဒီးပကဒုးသ့ၣ်ညါန့ၢ်အီၤလၢတၢ်ချၢန့ၣ်လီၤ. အဝဲအံၤန့ၣ်ဒီး ပစံးဘျုးဘၣ်ပှၤလၢအဆှၢန့ၢ်ပှၤဒိၣ်မး, မ့ၢ်တဆှၢန့ၢ်ပှၤဘၣ်န့ၣ်ဒီး ပတသ့ၣ်ညါတၢ်နီတမံၤဘၣ်, ခီဖျိလၢအသုဝဲသ့ၣ်တဖၣ်အိၣ်လၢတၢ်ကိးပူၤန့ၣ်လီၤ. ကဲ တၢ်ဆၢကတီၢ်ဒုး ကတုၤလၢမံးနံး 20 လီၤ, ထီတစဲးဖိဝံသးစူၤ, ကဲ ဒုးသ့ၣ်ညါဆိတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုးလီၤ.